ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel သီတဘျီ တနံၤညါအံၤ လၢယအိၣ်န့ၣ် လါ November 16 သီ 2025 ဟါလီၤခီ တၢ်ကစီၣ်တၢတဘိန့ၣ်လီၤ. ဖဲအံၤန့ၣ် ယကတဲဝဲဒၣ်တၢ်ဂ့ၢ်သၢထံၣ်လၢအကဘၣ်ဃးဝဲဒၣ်လိၤလိၤဆူ Ukraine Russia တၢ်ဒုးန့ၣ်လီၤ. ဘၣ်ဆၣ်သနာ်က့ တၢ်ဂ့ၢ်ခိၣ်တီလၢအလီၤဆီလိာ်သးသၢထံၣ်, ယကတဲဝဲဒၣ်တၢတၢတထံၣ်န့ၣ် ကဘၣ်ဃးဝဲဒၣ်လၢ drone war မ့ၢ်နီၤ, အဝဲ drone တခါအဂ့ၢ်လၢခဲခဲအံၤ NATO ထံကီၢ်လၢမုၢ်ထီၣ်သ့ၣ်တဖၣ်န့ၣ် အဆိကတၢၢ်န့ၣ် ထံကီၢ်လၢအပကိးဝဲဒၣ် Latvia န့ၣ် ဆူမဲာ်ညါတအါလါဘၣ်န့ၣ် ကဆီလီၤဝဲဒၣ် drone war န့ၣ်လီၤ. ဒီး drone war န့ၣ် မၤသးဒ်လဲၣ် ဒ်သိးသုထံၣ်ဝဲဒၣ်တၢ်ဂီၤပူၤအသိးအံၤလီၤ. အဝဲပှၤ explain ဝဲ ဒီးနီၢ်တဒိၣ်နီၢ်တထီပသ့ၣ်ဂၤ နကွၢ်န့ၣ် ပကၠီတဂၤန့ၣ်န့ၣ်လီၤ. ဒီးပှၤဆီလီၤဝဲကၢ်န့ၣ် အဝဲအံၤနီၤ ပကွၢ်န့ၢ်ဝဲဒၣ်လၢအမဲာ်သၣ်နၤဒ်မၤသးဒ်လဲၣ်ဒ်လဲၣ်န့ၣ်လီၤ. ပကတဲနၤကအု ဒီးခံခါတခါ ယကတဲဝဲဒၣ်ဘၣ်ဃးလၢ အဝဲ North Korea ဒီး Russia အတၢ်မၤသကိးတၢ် ဒီးအဝဲ Putin ပာ်ဖျါဝဲဒၣ် ပတဲတမံၤလၢ Russia န့ၣ် အဝဲပာ်ဖျါက့ၤဝဲဒၣ်ခဲခဲအံၤ လၢအပူၤကွံာ် North Korea လဲၤဒုးစၢၤတၢ်လၢအဝဲသ့ၣ်အီၤဒုး အခီၣ်ထံးကဂ့ၢ်လိာ်ဝဲမ့ၢ်ဧါ ထီဒါဝဲ တဲဝဲဒၣ်တမ့ၢ်ဘၣ် ပှၤဟးတဲနၢ်ကၠိတၢ်သနာ်က့လၢလီၢ်ခံကတၢၢ်န့ၣ် ခဲခဲန့ၣ် တၢ်ဖျါလံမ့ၢ်နီၤ တၢ်ဖျါဒီးအဝဲဒုးနဲၣ်ပၠးဝဲဒၣ်ဖဲလၢ North Korea လဲၤဒုးတၢ်လၢတၢ်ဒုးပျီဆၢကတီၢ်န့ၣ် မၤတၢ်မနုၤမၤတၢ်မတၤန့ၣ် ပကဒုးနဲၣ်လိာ်သးလၢတၢ်ဂီၤမူဒီးပကတဲနၤမ့ၢ်နီၤ. ဒီးသၢခါတခါ ယကတဲဘၣ်ဃးလၢတၢ်ဒုးတၢ်ဂ့ၢ်ပိာ်ထွဲတစဲးဖိ ဘၣ်ဃးလၢ Ukraine အဝဲတၢ်ဂ့ၢ်ကီလၢကျိၣ်စ့ ဒီးအတၢ်ဂ့ၢ်ကီလၢမ့ၣ်အူဖးဆါ ဒီးအဝဲကလဲၤဘၣ်လဲၤပှ့ၤဝဲဒၣ် natural gas န့ၣ် လၢထံကီၢ်လၢ Greece န့ၣ်လီၤ. ခဲခဲခဲ ပကတဲအသးမ့ၢ်နီၤ. အဆိကတၢၢ်န့ၣ်နီၤ ဒ်သိးပထံၣ်ဝဲဒၣ်လီၤအါတက့ၢ်ခဲန့ၣ် ထံကီၢ်န့ၣ် လၢ Europe သ့ၣ်တဖၣ် ဒီး Europe လၢမုၢ်ထီၣ်သ့ၣ်တဖၣ်န့ၣ်နီၤ နကလဲၤဝဲဒၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ် ပှၤကကျးလီၤဝဲဒၣ် symbol လၢ no drone, no drone မ့ၢ်နီၤ. အဃိန့ၣ် တၢ်လၢ drone န့ၣ် drone လၢအဝဲဟးဒိဝဲဒၣ် vlog ဟးဒိဝဲဒၣ် video ဟးဒိဝဲဒၣ်တၢ်ဂီၤမူန့ၣ်အိၣ်က့ၤ သနာ်က့ဒီးတၢ်လၢ drone မ့ၢ်အဝဲဟးဒိတၢ်ဘျီဒီး ဘၣ်ယိၣ်လၢဟံးန့ၢ်တၢ်ခူသူၣ်ယံၤမ့ၢ်နီၤ. အဃိန့ၣ်တၢ်လၢ drone န့ၣ် အကဲနယူၤတၢ်အမံၤမ့ၢ်ထီထီၣ်လံဘျီန့ၣ် နကသူအီၤအဂီၢ်လၢနကလဲၤသူအီၤတၢ်လီၢ်ဖဲလဲၣ်ဖဲလဲၣ်န့ၣ် အဂီၢ်န့ၣ် နကဘၣ် register မ့ၢ်နီၤ. ဘၣ်ဆၣ်သနာ်က့ နကထံၣ်ဝဲဒၣ်လၢအဝဲထံကီၢ်အါ နီၤ လၢဝ့ၢ်ချၢမ့ၢ်ဂ့ၤ လၢဝ့ၢ်ပူၤမ့ၢ်ဂ့ၤ လၢတၢ်လီၢ်ဖဲလဲၣ်န့ၣ် ပှၤတပျဲဝဲဒၣ်လၢ drone ယူၤဘၣ်. Any kind of drone နီၤ drone တၢ်ဂီၤမူမ့ၢ်ဂ့ၤ drone မနုၤမတၤဂ့ၤန့ၣ် drone ယူၤတန့ၢ်ဘၣ်. ဒီးအဝဲန့ၣ်လၢတၢ်ကွၢ်ဆၢၣ်မဲာ်လၢ ပသ့ၣ်ညါတ့ၢ်လံနီၤ ခီဖျိသးလၢ drone ဟဲယူၤမ့ၢ်မတၤ drone မ့ၢ်မတၤ drone နီၤ အဝဲတၢ်တသ့ၣ်ညါတၢ်လီၤတံၢ်လီၤဆဲးလီၤ တၢ်ဘံၣ်တၢ်ဘၢနာ်က့ တပီၢ်အိၣ်ဂ့ၤဘၣ်ဒီး ထံဖိကီၢ်ဖိန့ၣ်က့ အိၣ်ဝဲဒၣ်တၢ်ဘၣ်ယိၣ်မ့ၢ်နီၤ. ဒီးဖဲဖဲန့ၣ် တဲဝဲဒၣ်လၢထံကီၢ်တဘ့ၣ်လၢအဝဲ မုၢ်ထီၣ် NATO ထံကီၢ်လၢပကိးဝဲဒၣ် Latvia န့ၣ်နီၤ ဆူမဲာ်ညါ တအါလါဘၣ်န့ၣ်နီၤ အဝဲကမ့ၢ်ဝဲဒၣ်ကီၢ်ဆိကတၢၢ်တဘ့ၣ်လၢ ကစးထီၣ်ဆီလီၤဝဲဒၣ် drone war န့ၣ်လီၤ. ပမ့ၢ်တဲ wall န့ၣ် ကဲတီးမ့ၢ်ဧါ, ညီနုၢ်န့ၣ် ပထံၣ်ဝဲဒၣ်တီးန့ၣ် မ့ၢ်ပှၤတ့အီၤလၢထးဆူၣ်ဧါ, မ့ၢ်ပှၤတ့အီၤလၢဘံလၢမံၤဧါ, ဒီးပှၤတ့ဝဲဒၣ်လၢမတၤမတၤမ့ၢ်နီၤ တခါခါမ့ၢ်ဂ့ၤ, အဝဲလၢထးတခါခါန့ၣ် ပကိးဝဲဒၣ်လၢတီးမ့ၢ်ဧါ ကရၢၢ်ဒူကန့ၣ် ခိၣ်ဒူကျါန့ၣ်, သနာ်က့ပမ့ၢ်တဲလၢ drone war ဘျီန့ၣ် တီးလၢဘၣ်တၢ်မၤလၢ drone န့ၣ် မ့ၢ်ဝဲဒၣ်တီးလၢအမူ, တမ့ၢ်ဝဲဒၣ်တီးလၢအသံဘၣ်. မ့မ့ၢ်တြီၤဘံလၢမံၤတီးထးအီၤန့ၣ် နခိၣ်လီၤဖဲန့ၣ်အိၣ်ဖဲန့ၣ် ကဲထီၣ်ဂၢၤလီၤမ့ၢ်ဧါ, အဂၢၤလၢ drone တခါန့ၣ် အကိးဝဲဒၣ် human on the loop မ့ၢ်နီၤ, အကဲဝဲဒၣ်တီးလၢအမူ, အဟူးသ့, ဒုၣ်ဒါမ့ၢ်ဟဲန့ၣ် အဝဲကယူၤထီၣ် ကမၤဟးဂီၤတၢ် ကခးတၢ်အၢမနုၤမတၤမ့ၢ်နီၤ. အဝဲအံၤန့ၣ် Latvia န့ၣ် ဆူမဲာ်ညါတအါသီဘၣ်န့ၣ် ကစးထီၣ်ထီလီၤဝဲဒၣ်လီၤ ဒီး ကြေညာ ပာ်စၢၤလီၤဝဲဒၣ်လံတစဲးတမှဲ, ဒီးအမၤတၢ်ဒ်လဲၣ်ဒ်လဲၣ်န့ၣ် ပတဲနသးမ့ၢ်နီၤ. အဃိန့ၣ် မ့ၢ်တဲလၢဆီလီၤဝဲဒၣ်န့ၣ် ကယဲၢ်မ့ၢ် အဝဲ အကီၢ်ဆၢန့ၣ်နီၤ ကဆီလီၤဆိဝဲဒၣ် ဒ်သိးလၢ drone သုတဟဲယူၤနုာ်ဝဲဒၣ်ဆူအကီၢ်ပူၤန့ၣ် ယူၤယီၤတဂ့ၤန့ၣ် တၢ်လၢတီးမ့ၢ်န့ၣ် အဝဲကဲ gate မ့ၢ်ဧါ. အဃိန့ၣ် အဝဲကဘၣ်ဆီဝဲဒၣ်လၢကီၢ်ဆၢလၢတၢ်မဲာ်ညါ, ဒီးအမ့ၢ်ဆီလီၤဝဲဒၣ်န့ၣ်ဟီဒ်န့ၣ် တမ့ၢ်ဒ်သိးလၢပှၤခူၣ်လီၤဝဲဒၣ် ဂၢၤတၢၢ်တတၢၢ်တတၢၢ်ဘူးလိာ်သးတမ့ၢ်ဘၣ်, အတလိၣ်ထဲန့ၣ်ညါဘၣ်နီၤ, အတၢ်တမ့ၢ်လၢနဘၣ်ရဲၣ်လီၤညါတဘ့ၣ်တဘ့ၣ်ဘ့ၣ်ဒ်သိးပှၤဆီၣ်ဃုာ်တမ့ၢ်ဘၣ်. အတၢ်န့ၣ်ဒီးကပာ်ဝဲဒၣ်လၢတၢ်လီၢ်လၢအစီၤစုၤယံၤလိာ်သးလၢ အမၤတၢ်န့ၣ် ခီပညီ connect လိာ်သးန့ၢ်မ့ၢ်နီၤ, အစီၤစုၤယံၤဝဲဒၣ်ဖဲကြၢးဖဲကြၢး အဝဲအံၤနီၤ လၢသုကွၢ်ဝဲဒၣ်ဖဲအံၤ, ဒီးယကဒုးနဲၣ်သုဆိတၢ်ဂီၤတဘ့ၣ်နီၤ, ပကကွၢ်လီၤတံၢ်ဝဲဒၣ် information တစဲးဖိ ကဲအဝဲအံၤန့ၣ် ကွၢ်ဖျါ အဝဲအံၤ အဝဲ Euro drone war နီၤ, ဒ်သိးပတဲန့ၣ် ဘၣ်ဃးလၢ Euro ထံကီၢ် NATO ထံကီၢ်သ့ၣ်တဖၣ် အဝဲသ့ၣ်တဲသကိးဝဲဒၣ်ဖးယံာ်လံ လၢကမၤဝဲဒၣ် drone war န့ၣ် အကျဲအိၣ်ဝဲဒၣ်ခံပတီၢ်သၢပတီၢ်လွံၢ်ပတီၢ်, ဘၣ်ဆၣ်န့ၣ်က့ တၢ်တပတီၢ် drone war တပတီၢ်အကျါန့ၣ် လၢအကသူဝဲဒၣ် အဝဲဒၣ် Blitz nail မ့ၢ်နီၤ, အဝဲသူဝဲဒၣ် Blitz nail, drone တခါန့ၣ် အဝဲသ့ၣ်ကိးဝဲဒၣ်လၢ drone Blitz မ့ၢ်နီၤ, Blitz န့ၣ် အဝဲမၤသးက့ တမ့ၢ်သိးလၢ drone လၢအဘ့ၣ်ပၠးငါယူၤက့ဘၣ်, drone တခါအဝဲမၤသးက့ကဒီး န့ၣ်အသုထံၣ်ဝဲ အဝဲမၤသး design လီၤဆီတစဲးဖိ, အဝဲအံၤန့ၣ်မ့ၢ်ဝဲဒၣ် drone war လၢက boost ထီၣ်ဝဲဒၣ် Latvia လၢအမ့ၢ်ဝဲဒၣ်ကဒီသဒၢဝဲဒၣ်ထံဆၢကီၢ်ဆၢန့ၣ်လီၤ. ဒီးအဝဲန့ၣ်ကကဲဝဲဒၣ် the first time မ့ၢ်နီၤ, ပမ့ၢ်ကွၢ်ဒီး Latvia န့ၣ် အအိၣ်ဝဲဒၣ်ဘူးဝဲဒၣ်ဒီး Russia ကီၢ်ဆၢလီၤ. အဃိန့ၣ်ဒီး အဝဲကကဲဝဲဒၣ်ထံကီၢ်ဆၢတဘ့ၣ်လၢက try န့ၣ် ဝဲမ့ၢ်အ work ထဲလဲၣ်, အမၤတၢ်သ့ထဲလဲၣ်, အမၤတၢ်န့ၢ်ဧါ, အဒီသဒၢန့ၢ်ဧါ, ဒီးဝံၤမးဒီးထံကီၢ်လၢအဂၤသ့ၣ်တဖၣ်ဒီး ကွၢ်ဝဲအီတၢ်ဟးပှၢ်တၢၢ်မးနီၤ, ဒီသဒၢတၢ်န့ၣ်သဘီတၢၢ်ဒီး ဘၣ်သ့ၣ်ထံကီၢ်လၢအဂၤဂၤသ့ၣ်တဖၣ်န့ၣ် ကပိာ်ထွဲထီၣ်အခံန့ၣ်လီၤ. အဆိကတီၢ်ဒ်န့ၣ် Latvia န့ၣ် အဝဲက give it a try first မ့ၢ်နီၤ, ကမၤဆိဝဲဒၣ်န့ၣ်လီၤ. အဝဲအံၤနီၤ သုထံၣ်ဝဲဒၣ်အမဲာ်သၣ်နၤဒ့မၤသးကဲကဲအံၤ ယူၤဝဲဒၣ်ကဲအံၤ, ဒီးအဝဲဒၣ်န့ၣ် ပကိးဝဲဒၣ်လၢ Blitz counter drone system န့ၣ် showcase its AI ဘၣ်တၢ် control အီၤလၢ computer ဘၣ်တၢ် control အီၤလၢ AI နီၤ, AI န့ၣ်ဖျဲးဒိၣ်မး တမူတကိးသ့ၣ် AI န့ၣ်ဖျဲးတလၢ ပှၤလၢအတ့ထီၣ်ဝဲဒၣ် AI သ့ၣ်တဖၣ်န့ၣ်မ့ၢ်နီၤ အဝဲမ့ၢ်တပျဲဝဲဒၣ် human on the loop ဘၣ်, အဝဲ ပှၤကညီမ့ၢ် control လၢၤဘၣ်ဘျီန့ၣ် AI န့ၣ် အဝဲဖျဲးတလၢအကျၢတလၢန့ၣ် ဘၣ်ယိၣ်လၢအကမၤကြီတၢ်စ့ၢ်ကီး, ဘၣ်ဆၣ်န့ၣ်တၢ်တခါဒ်န့ၣ် အဝဲသ့ၣ်ပျဲဝဲဒၣ် AI မၤတၢ်ဆၢတဲာ်ခဲလၢာ်တမ့ၢ်ဘၣ်, ပှၤကညီနာ်က့ကမၤစၢၤအီၤဒ်အံၤ တၢ်လီၢ်ခံန့ၣ် ပဘၣ် control ဝဲဒၣ်စ့ၢ်ကီးမ့ၢ်နီၤ, သနာ်က့အဝဲမၤတၢ်လၢ automatic န့ၣ်လီၤ. အဝဲမၤတၢ်လၢ automatic စံးတၢ်န့ၣ်နီၤ airborne threat sorry အဝဲမၤတၢ်လၢ automatic န့ၣ် ခဲအံၤယကက့ၤဒုးနဲၣ်တၢ်ဂီၤမူလၢ ယကဆ့ၣ်နီၤတဲနီၤ, တဘျီညါယတဲဒၣ်ယ focus တန့ၢ်အါလဲၣ်, အဝဲယမ့ၢ်တဲတဲတၢ်လီၤဒီး ယမ့ၢ်ချံးတၢ် ယမ့ၢ်ကွၢ်တၢ်လၢလံဘျီဒီး ယတဲတၢ်န့ၣ် အဝဲဆၢလီၤပျဲးမ့ၢ်နီၤ, ခဲယကက့ၤသုဒၣ်ကဲ, ကဲ အတဲဝဲဒၣ်ကဲမ့ၢ်နီၤ, တၢ်လၢ Blaze drone ခါအံၤန့ၣ် ဒ်သိးမုၢ်ကသံထံၣ်လီၤနီၤ ပှၤကၠီးဝဲဒၣ်န့ၣ် အတဒိၣ်ပသ့ဘၣ် ပှၤကညီကၠီးတဂၤန့ၣ်လီၤ. ဒီးနဆီၣ်လီၤအီၤ နကသူအီၤအဂီၢ် နဆီၣ်လီၤအီၤန့ၣ်နီၤ လၢအစဲးကးလီၤဝံၤလီၤနီၤ, အတလိၣ်လၢတၢ်ဆၢကတီၢ်ဒီဒူၣ်အထၢ တလိၣ်လီၤပှၤကညီဒီဒူၣ်အထၢ ဒ်သိးဘၣ်ဟဲတီညီလၢကါဖးဒိၣ် ပာ်ဆီၣ်လီၤညီခံကထၢသၢကထၢတမ့ၢ်ဘၣ်. ဒီးနဆီၣ်လီၤ နကၠီးထီၣ်တဂၤန့ၣ် ဆီၣ်လီၤန့ၣ် နစဲးဒၣ်လၢအစဲးကးမံးနံးတၢ်ပူၤန့ၣ် အဝဲကဲထီၣ်လံန့ၢ်လံ. ဒီးတမ့ၢ်ထဲအဝဲနီၢ်ကစၢ်မၤတၢ်ဘၣ်နီၤ, တၢ်လၢအဝဲဒၣ် Blaze drone တခါအံၤအပူၤန့ၣ် အအိၣ်ဝဲဒၣ်ဒီး AI မ့ၢ်ဧါ, AI ဟီဒုန့ၣ် အဝဲသ့ၣ်ညါတၢ်ခဲလၢာ်လီၤ. နကဲအဝဲကသ့ၣ်ညါတၢ်အဂီၢ်န့ၣ် အဝဲဒုတမ့ၢ်အကွၢ်စိတၢ်ဖျါယံၤဘၣ်. ပှၤလၢအကကဲထီၣ်ဝဲဒၣ် assistant ပှၤလၢအမၤစၢၤတၢ်န့ၣ် ကဘၣ်သူဝဲဒၣ် radar မ့ၢ်မနုၤလဲၣ် တၢ်လၢ radar န့ၣ် အဖီၣ်ဆိတၢ်မ့ၢ်ဧါ, မ့ၢ်မတၤဟဲယူၤ မတၤဟဲယူၤ, မျိာ်ဟဲယူၤ ကဘီယူၤဟဲတၢၤလီၤတၢ်မနုၤ အဝဲသ့ၣ်ညါဆိတၢ်. ဒီးညီညီန့ၣ် radar န့ၣ် မၤသကိးတၢ်ဒီး defense လၢပကဲဝဲဒၣ် missile လၢအခးပိၢ်ဖးတၢ်ဒီးမ့ၢ်နီၤ. ဒီးအဝဲခဲခဲအံၤဒုန့ၣ် အဝဲနာ်က့န့ၣ် ဘၣ်မၤသကိးစ့ၢ်ကီးတၢ်ဒီး radar ဒီး radar န့ၣ် ကဘၣ်အိၣ်ခိးကွၢ်ဟုၣ်နီၤတၢ် ဒ်သိး radar န့ၣ် ဆှၢန့ၢ်ဝဲဒၣ် defense လၢအဝဲကခးပိၢ်ဖးတၢ်အသိးန့ၣ် အဝဲနာ်က့န့ၣ် radar မ့ၢ်မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဒုၣ်ဒါဟဲလံ ဟဲယူၤလံနီၤ ပှဲၤ degree ပှဲၤ ဆံးအါဆံးအါပှဲၤကံလိန့ၣ် အဝဲကဒုးန့ၢ်ဝဲဒၣ်ကဟ့ၣ်ဃီၤစ့ၢ်ကီးဝဲဒၣ် တၢ်ဂ့ၢ်တၢ်ကျိၤဆူ drone အအိၣ်ဒီး drone န့ၣ် ကစးထီၣ်မၤတၢ် အဝဲ automatic န့ၣ် ဖီၣ်န့ၢ်ဝဲဒၣ်ဒီးကယူၤထီၣ်ကကွၢ်ဃုာ်ဝဲဒၣ်န့ၣ်လီၤ. ဒီး drone ခဲအံၤန့ၣ်နီၤ ပှၤကသူဝဲဒၣ်လၢ ကိးဝဲဒၣ်လၢ drone armor မ့ၢ်နီၤ. တၢ်လၢ drone armor န့ၣ် အကဲဝဲဒၣ် drone ဒ်သိးလၢ အဝဲသ့ၣ်န့ၣ် drone armor န့ၣ် အကဲဝဲဒၣ် drone လၢ အသူဝဲဒၣ်မ့ၣ်ပိၢ် drone ဘၣ်ဃးဃးန့ၣ် အတီမ့ၣ်ပိၢ်န့ၣ်ဧါ, အတီမ့ၣ်ပိၢ်ဒီးအလဲၤတၢၤလီၤတၢ်နီၤနီၤ. သနာ်က့န့ၣ် ခီဖျိသးလၢခဲခဲန့ၣ် တၢ်အိၣ်သးအီၤဒုတခါတခါဒ်သိးအဖီခိၣ်န့ၣ် drone တနီၤနီၤန့ၣ် အတလိၣ်ဘၣ်ဝဲဒၣ်လၢကဘၣ်တၢၤလီၤမ့ၣ်ပိၢ်ဘၣ်. စံးတၢ်န့ၣ် မ့မ့ၢ်လၢ drone တၢၤလီၤမ့ၣ်ပိၢ်န့ၣ် drone လၢအကဘၣ်လဲၤလၢဒုၣ်ဒါအိၣ်ဒီးကဘၣ်လဲၤတၢၤလီၤမ့ၣ်ပိၢ်. မ့မ့ၢ် drone လၢအဝဲအ drone ဝဲဟီဒုန့ၣ် အဝဲကဘၣ်ဒီသဒၢတၢ်မ့ၢ်ဧါ, အပိၢ်စၢ်သိး defense မ့ၢ်န့ၣ် အဃိန့ၣ် အဝဲတလိၣ်တၢၤမ့ၣ်ပိၢ်ဘၣ်, အကဘၣ်ကွၢ်ဟုၣ်တၢ်ဒီး အကဘၣ်လူၤနီၣ်စံၣ်တၢ် အကဘၣ်လူၤခးတၢ်. အဃိန့ၣ် ပှၤဘၣ်တ့ဝဲဒၣ် design န့ၣ်လီၤဆီတစဲးဖိ. အဃိန့ၣ် drone လၢပကိးဝဲဒၣ် armor တနီၤနီၤန့ၣ် ဘၣ်တၢ် convert က့ၤအီၤ ဘၣ်တၢ်ပျိးလဲက့ၤအီၤ ဒ်သိးလၢ ကဲထီၣ်ဝဲဒၣ် drone လၢကဘၣ်နီၣ်စံၣ်တၢ်, ဒီးအသူဝဲဒၣ် camera တၢ်လၢ drone camera န့ၣ် အဝဲမၤတံာ်တာ်တၢ်, မၤတံာ်တာ်စံးတၢ်န့ၣ် အကဲနမ့ၢ်ထံၣ်ဝဲဒၣ်လၢဒုၣ်ဒါ drone ဟဲမ့ၢ်ဂ့ၤန့ၣ် တလိၣ်နဘၣ်လဲၤခးပိၢ်ဖးဘၣ်, တလိၣ်နဘၣ်လဲၤမၤဟးဂီၤဘၣ်. စံးတၢ်န့ၣ် နမ့ၢ်လဲၤယူၤထီၣ်လံဘျီန့ၣ် နလဲၤဘူးဒီးအီၤန့ၣ် ခီပညီအမၤတံာ်တာ်ဝဲဒၣ်ဒုၣ်ဒါအ drone သ့ၣ်တဖၣ်န့ၣ် အတမၤတၢ်လၢၤဘၣ်မ့ၢ်နီၤ nuclear နၢပူၤတဘၣ်လၢၤဘၣ် အကစၢ်လီၤတဲာ်သံတၢ်ဝဲကန့ၣ်လီၤမ့ၢ်နီၤ တလိၣ်ဘၣ်လၢဘၣ်သူလၢတၢ်လၢကဘၣ်လဲၤခးအဂီၢ် ကဘၣ်လဲၤမၤပိၢ်ဖးဘၣ် ကီလၢ drone war လၢပတဲဝဲဒၣ်အဂ့ၢ်ခဲခါမ့ၢ်နီၤ အဝဲသ့ၣ်သူဝဲဒၣ်အ system ကဲန့ၣ် ပုံစံမျိုးန့ၣ် ကဲအဝဲဒၣ် drone မ့ၢ်မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလံန့ၣ် အဝဲကယူၤထီၣ် ဒီးကဘၣ်လဲၤနီၢ်ကံၣ်ဝဲဒၣ် ဒီးအဝဲဒၣ်ကဘၣ်လဲၤနီၢ်ကံၣ်ဝဲဒၣ် ကဘၣ်လဲၤမၤတံာ်တာ်ဝဲဒၣ် drone လၢဟဲယူၤသ့ၣ်တဖၣ်န့ၣ် ကဲမ့မ့ၢ် drone ဟဲယူၤ တဘျီတခီၣ်မ့ၢ်ထိၣ်ဟဲယူၤဧါ drone ဟဲယူၤဧါ အဃိန့ၣ် ဘၣ်ယိၣ်လၢခွဲးတဘၣ်ဘၣ် ဒ်သိးပတဲန့ၣ် အသူဝဲဒၣ် human on the loop နီၤ ဒ်လဲၣ်ဒ်လဲၣ်တၢ်ဆဲးတဲာ်န့ၣ် အိၣ်ဒံးဝဲဒၣ်လၢပှၤကညီစုပူၤဒံး ဘၣ်မနုၤဃိလဲၣ် မ့ၢ်တဲလၢ AI န့ၣ် အဖျဲးဒိၣ်မး ဘၣ်ဆၣ်သနာ်က့န့ၣ် နမ့ၢ်မၢဝဲဒၣ် AI မၤတၢ်ဆဲးတဲာ်ခဲလၢာ်ဒီး ခဲကအု အဝဲထံၣ်ထိၣ်အါဒီးကလဲၤမၤသံဝဲ ကထံၣ် မတၤဒုးဟဲဒီးကမၤသံဘၣ်ဖုးဝဲ အဃိန့ၣ်ဒီးလၢတၢ်မၤလီၤတံၢ်လီၤဆဲးဝဲဒၣ်လၢ AI တၢ်သူအီၤနာ်က့န့ၣ် human on the loop န့ၣ် ကဘၣ်အိၣ်ဒံးဝဲဒၣ်န့ၣ်လီၤ. ဒီးတၢ်လၢပစံးတခီမး ပမ့ၢ်တဲလၢ drone တၢ်ဂ့ၢ်လံဘျီဒ်န့ၣ် ပဘၣ်တဲလၢအပှ့ၤန့ၣ် ကိၣ်ညါန့ၢ်ဝဲဒၣ်လၢတၢ်သူဝဲဒၣ် defense လီၤမ့ၢ်နီၤ တၢ်သူဝဲဒၣ် defense လီၤ နထိၣ်သတြီၤဒ်သိးလၢညါ ကၠိတသ့လၢၤဘၣ် လၢညါကၠိန့ၣ် ဟဲလၢကဘီယူၤဒီးဘၣ်ခးလၢမျိာ် ဟဲလၢ drone ဘၣ်ခးလၢမျိာ်နီၤ လၢာ်ကံအါရၤမး အဃိန့ၣ် တုၤလၢအဝဲသ့ၣ်တ့ထီၣ်ဝဲဒၣ် ကိးမုၢ်နံၤတခါအံၤ လၢကစ့ၢ်ဝဲဒၣ်မၤန့ၢ်လၢကဒီသဒၢဝဲဒၣ် ဒုၣ်ဒါ drone သ့ၣ်တဖၣ် ဟဲယူၤလၢလိၣ်သူဝဲဒၣ် missile ဘၣ်န့ၣ် အဝဲ သူဝဲဒၣ်လၢ drone လၢအလၢာ်တၢ်လၢာ်ဘူၣ်လၢာ်စ့စှၤလီၤန့ၣ်လီၤ. ပမ့ၢ်တဲလၢဘၣ်ဒုးတဘၣ်သ့ၣ်ဘၣ် တိတဘ့ၣ်တကလးန့ၣ် ပတတဲလၢအပှ့ၤဘၣ်ဘၣ်မး တကလးလၢ dollar တဘ့ၣ်တကလးလၢစ့ပယီၤ ပှ့ၤဖးဒိၣ်ဒ်သနာ်က့ နမ့ၢ်ထိၣ်သတြီၤဒီးမျိာ်တဖျၢၣ်တကကွဲၢ်ဒုး ဘၣ်တဲလၢအပှ့ၤဘၣ်တခီနၢ်နၢ်လီၤမ့ၢ်နီၤ နသူ drone သးဝဲန့ၣ်မ့ၢ်ဧါ အတခါ ဒီးကိးမုၢ်နံၤလၢအတ့ထီၣ်ဝဲဒၣ် ပကိးဝဲဒၣ် Blade drone, drone Blade တခါအံၤန့ၣ် တဲဝဲဒၣ်လၢ အဝဲဒၣ် Origin Robotic နီၤ Origin Robotic န့ၣ် အကဲဝဲဒၣ် Latvia အကစၢ်ကိးမုၢ်နံၤလၢအပာ်ဖှိၣ်အသးဒီး TUBSAT လၢအကဲဝဲဒၣ် Estonia အကိးမုၢ်နံၤခံခါပာ်ဖှိၣ်သးဒီးဒုးအိၣ်ထီၣ်ဝဲဒၣ် drone တခါအံၤန့ၣ်လီၤ. ဘၣ်ဆၣ်သနာ်က့န့ၣ် Latvia န့ၣ် က try ဝဲဒၣ်ဆိကတၢၢ်န့ၣ်လီၤနီၤ. တဲဝဲဒၣ်ကဲအံၤ ဒီးသူဝဲဒၣ် radar ပာ်ဖှိၣ်သးဒီး AI ကဲဝဲဒၣ် auto နီၤ automate နီၤ အဝဲဒၣ် automatic မၤတၢ် သ့ၣ်ညါတၢ်လၢ automatic မ့ၢ်န့ၢ်ဘၣ် radar လံ တၢ်ကစီၣ်လၢဒီး အဝဲကမၤတၢ် automatic န့ၣ်လီၤ. သ့ၣ်ညါတၢ်တဘျီဃီန့ၣ်လီၤနီၤ. ပှၤကညီမ့ၢ်မံခ့န့ၣ်တလိၣ်ဘၣ်နီၤ အဝဲမ့ၢ်ဟူးထီၣ်လၢဒီးပှၤကညီဂဲၤထၢၣ်လီၤ. မ့ၢ်မၤလၢပှၤကညီ မ့ၢ်မၤလၢပှၤကညီလၢလဲၤတသူ technology ဘၣ်ဒီး ပှၤကညီခိးက့ၤယံာ်န့ၣ် မံခ့ဘၣ်သးအိၣ်က့ၤ ခိးလၢအကလဲာ်ကလဲာ်နာ်က့န့ၣ် အဝဲကဲကဲအီၤဒုးအါတက့ၢ်ပှၤထံဒိၣ်ကီၢ်လၢန့ၣ် သူဝဲဒၣ်လၢ high technology တၢ်ဖိတၢ်လံၤမ့ၢ်နီၤ. အန့ၣ်တခါ ဒီးပကလဲၤဝဲဒၣ်ဆူမဲာ်ညါတထံၣ် ယကတဲဘၣ်ဃးဝဲဒၣ်လၢ ကတုၤဃီၤစဲးဖိနီၤ ကဲ တၢ်ဂီၤလၢခါန့ၣ် သုကထံၣ်ဝဲဒၣ်လၢအမ့ၢ်ဝဲဒၣ် ကါနီၤ ယထံၣ်ဘိနီတဘျီဘၣ် ယပီၣ်ထံၣ်ဘူဘၣ်ခဲအံၤစ့ၢ်ကီးလီၤ. သုကွၢ်ဝဲဒၣ်ဖဲအံၤနီၤ ကါလၢအခူၣ်ဝဲဒၣ်မ့ၣ်ပိၢ်နီၤ အဟးလူၤကွးသရၣ်ဝဲဒၣ်မ့ၣ်ပိၢ်တရၢန့ၣ် ကဲနီၤ ပကထံၣ်ဝဲဒၣ် video တခါန့ၣ် ဟဲဝဲဒၣ် direct ဆူ Putin ဟဲဝဲဒၣ် direct ဆူ Russia လီၤနီၤ. ဒ်သိးပတဲန့ၣ် အခီၣ်ထံးခါန့ၣ် Russia န့ၣ် ဒီး Kim Jong Un န့ၣ် ပှၤတဲလၢပှၤထံၣ်ဝဲဒၣ် North Korea သုးလဲၤဒုးကၢဝဲဒၣ် Russia ဒၣ် အဝဲသ့ၣ်ခီၣ်ထံးခါန့ၣ် တဲတမ့ၢ်ဘၣ်အဂ့ၢ်လိာ်ဝဲကဒုကဒါ လၢလီၢ်ခံတၢ်ဖျါထီၣ်လီၤတုၤလၢအဝဲသ့ၣ်တၢ်ဒုးဝံၤ လၢ Kursk area လၢ Ukraine ထီၣ်န့ၢ်ဝဲဒၣ်လၢညါ သုမ့ၢ်သ့ၣ်နီၣ်ထီၣ်က့ၤန့ၣ် Putin တဲဝဲဒၣ်လၢအနီၢ်ကစၢ် စံးဘျုးစံးဖှိၣ်ဝဲဒၣ် North Korea အကီၢ်ခိၣ် North Korea အသုးလၢအလဲၤန့ၣ် ဟ့ၣ်လီၤအသးန့ၣ် မ့တမ့ၢ်လၢ North Korea အသုးလဲၤမၤစၢၤဝဲဒၣ် Russia ဘၣ်န့ၣ် တဲဝဲဒၣ်ပတန့ၢ်က့ၤဝဲဒၣ်ပတၢ်လီၢ်တခါအံၤဒံးစ့ၢ်ကီးဘၣ်. ဒီးအဝဲဒၣ်လဲၤန့ၢ်က့ၤဝဲဒၣ်န့ၣ် ခီဖျိသးလၢ North Korea အသုးသ့ၣ်တဖၣ်အတၢ်ဟဲမၤစၢၤန့ၣ်လီၤ. အဃိန့ၣ်ဒီးအဝဲသ့ၣ် ဘၣ်လိာ်သးဂ့ၤမး ဒ်သိးပတဲန့ၣ်မ့ၢ်နီၤ အဲၣ်လိာ်ကွံလိာ်သးဂ့ၤမး ဒ်သိးပတဲန့ၣ် အလီၤဆီန့ၢ်ဝဲဒၣ်တရူးဒံး တရူးန့ၣ် အဲၣ်လိာ်သးဒီး Russia သနာ်က့န့ၣ် တၢ်ဒ်အံၤအဝဲတမၤဘၣ်အၢသးဘၣ် မ့ၢ် North Korea ဒီး Kim Jong Un ဒီးတခဲဘၣ်နီၤ တကဲဘၣ်. ဒီးအဝဲ video လၢနကထံၣ်ဟဲန့ၣ် အဲၣ်ဒိးတဲဝဲဒၣ်ဖဲလၢ North Korea သုးလဲၤဝဲဒၣ်လၢတၢ်ဒုးပျီဆၢကတီၢ်လၢလဲၤဒုးဝဲဒၣ် လဲၤဒုးစၢၤဝဲဒၣ် Russia တၢ်န့ၣ်နီၤ ဘၣ်တၢ် train အီၤ ဘၣ်တၢ်သူအီၤလၢမနုၤလဲၣ်နီၤ အဝဲသ့ၣ်သူဝဲဒၣ်ကါ bulldozer ဟါ တရၢအံၤလၢလဲၤခူၣ်ထုးထီၣ်ဝဲဒၣ်မ့ၣ်ပိၢ်လၢ Ukraine ဆဲးလီၤဝဲဒၣ်လၢ အဝဲတၢ်ဒုး front line ကျဲသ့ၣ်တဖၣ် ဒီးတဲဝဲဒၣ်မ့ၣ်ပိၢ်သ့ၣ်တဖၣ်ဒီး အဝဲသ့ၣ်လဲၤခူၣ်ဝဲဒၣ်န့ၣ်ဝဲဒၣ် မ့ၢ်ဝဲဒၣ်မ့ၣ်ပိၢ်လၢ NATO ဟဲဝဲဒၣ်လၢ NATO ထံကီၢ်လဲၤလဲၤလီၤဝဲဒၣ်နီၤ တမ့ၢ်ဝဲဒၣ် Ukraine ကၢ်တၢ်ဘၣ် ဒီးလဲၤဆဲးဝဲဒၣ်တၢ်လၢတၢ်လီၢ်လၢအလဲၤထီၣ်ဝဲဒၣ်လၢ Kursk area ဒီးဆီလီၤဃာ်ဝဲ ဘၣ်ဆၣ်န့ၣ်လၢလီၢ်ခံန့ၣ် North Korea သုးတဒူၣ်အံၤန့ၣ် လဲၤမၤစၢၤအီၤ အဒူမ့ၢ်နီၤ တၢ်ပှၤမၢအီၤဒ်သိးထွံၣ်နီၤ ပှၤဘှီအီၤလဲၤလီၤအဃိန့ၣ်န့ၣ်ဒီး အလဲၤဒီး မၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ်လီၤ. အဝဲန့ၣ်တခါ လၢ Putin န့ၣ် အဲၣ်ဒိးပာ်ဖျါဝဲဒၣ်ဒ်လဲၣ်ဒ်လဲၣ်ဂ့ၤန့ၣ် ဆူမဲာ်ညါဂ့ၤန့ၣ် နၤဒီးယၤ ယၤဒီးနၤဒုး တၢ်ဒ်အံၤကဲထီၣ်လိၣ်ထီၣ်အဃိန့ၣ် ဆူမဲာ်ညါဒီး ပကမၤသကိးအီၣ်သကိးဒ်အံၤစ့ၢ်ကီးန့ၣ်လီၤ. တခါ ဒီးယကလဲၤဆူမဲာ်ညါတစဲးနီၤ, ယကတဲဝဲဒၣ်လၢတၢ်ဒုးတၢ်ဂ့ၢ်ပိာ်ထွဲတစဲးလၢ Ukraine တၢ်ဒုးဒီးပတတဲလၢအဂ့ၢ်လၢၤဘၣ် သမူသကိးသ့ၣ်, Russia ဟံးတၢ်ခွဲးတၢ်ယာ်လၢတၢ်ဂီၤခးဆၢကတီၢ်အံၤ အဝဲဒၣ် Russia ဟံးတၢ်ခွဲးတၢ်ယာ်လၢ ထံရူၢ်ကီၢ်သဲးတဘၣ်လီၢ်ဘၣ်စးလၢ Ukraine ပဒိၣ်ပပှၢ်ဘၢၣ်စၢၤဘၣ်ဃးလၢတၢ်အိၣ်ဘျုးဘၣ် စ့သ့ၣ်တဖၣ်န့ၣ် ဖီခိၣ်န့ၣ်ဆၢကတီၢ်န့ၣ် ဒုးတၢ်ဆူၣ်မးန့ၣ်လီၤ. ခဲန့ၣ် ပကတဲဝဲဒၣ်လၢ အအိၣ်တ့ၢ်နီၤ တဲဝဲဒၣ်ကအံၤ တဲဝဲဒၣ် Ukraine ဒီး Russia န့ၣ် အဝဲသ့ၣ်ဆီတလဲဝဲဒၣ်သုးနီၤ ဒ်သိးပတဲ exchange ဝဲဒၣ်သုးလၢ Russia ဖီၣ်န့ၢ်ဝဲန့ၣ် ဖီၣ်န့ၢ်ဝဲဒၣ် Ukraine သုးန့ၣ် ပျဲလီၤက့ၤ Ukraine ဖီၣ်န့ၢ်ဝဲဒၣ် Russia သုးန့ၣ် ပျဲလီၤက့ၤ တဘျုးဘျီလံဒီး ဆီတလဲဝဲဒၣ်န့ၣ် တဘျုးကထိလံ. သနာ်က့ဒီးတဲဝဲဒၣ်ခဲခဲအံၤန့ၣ် တဲဝဲဒၣ် အဝဲသ့ၣ်ကစးထီၣ်တဲသကိးဝဲဒၣ်ခဲခဲန့ၣ် သုးအိၣ်ဒံးဝဲဒၣ်တကထိဘျဲၣ် တဲဝဲဒၣ် သုးအိၣ်ဒံးဝဲဒၣ်တကထိဘျဲၣ်လၢအိၣ်ဝဲဒၣ်လၢ Russia ဖီၣ်န့ၢ်ဝဲဒၣ်န့ၣ် 1300ဃၣ်ဃၣ်န့ၣ်နီၤ တဲဝဲဒၣ်ခဲခဲန့ၣ် တယံာ်တမီၢ်ဘၣ်န့ၣ် အဝဲသ့ၣ်ကတဲသကိးဝဲဒၣ်လၢကဘၣ် exchange ကဆီတလဲက့ၤဝဲဒၣ်န့ၣ်လီၤ. တဲဝဲဒၣ်ကန့ၣ်မ့ၢ်နီၤ တဘျီတခီၣ်ယဆိကမိၣ်လၢညါန့ၣ် ယတနၢ်ပၢၢ်ဘၣ် ယဆိကမိၣ်အံၤဒီး တၢ်အံၤ နဖီၣ် နပျဲက့ၤ နပျဲက့ၤ ပှၤက့ၤဒုးအိၣ်ဘှံးအိၣ်သါနီတဖျၢၣ်လီၤ ဟဲဒုးကၤတၢ် တၢ်ဒုးမ့ၢ်တဝံၤဘၣ်ဟဲဒုးဒီးလီၤမ့ၢ်နီၤ မၤသံဝံၤမ့ၢ် ဆိကမိၣ်သးမၤသံဆူၣ်ဘၣ်န့ၣ်မ့ၢ်နီၤ အဝဲမ့ၢ်ဖီၣ် Russia သုးဒီး Russia မၤသံခဲလၢာ်နီၤ တလိၣ်ဒုးအီၣ်လၢာ်ဂီၤမ့ၤမၤလၢာ်တၢ်ဆၢကတီၢ် နာ်က့အဝဲသ့ၣ်တမၤသံဘၣ်နီၤ မၤသးက့ ဘၣ်မနုၤအဃိလဲၣ် အိၣ်ဝဲဒၣ်ဒီး international law နီၤ အအိၣ်ဝဲဒၣ်ဒီး UN တၢ်သိၣ်တၢ်သီလၢ ဒီသဒၢဒံးကီးအသးလၢ နမ့ၢ်ဖီၣ်န့ၢ်သုးမ့ၢ်ဂ့ၤ နမ့ၢ်ဖီၣ်န့ၢ် နတၢ်ဒုးန့ၣ်တၢ်ဒုးလီၤ. မ့မ့ၢ်ဘၣ်တဲလၢဒုးဆၢကတီၢ်ခးလီၤသးသံယါဒ်တမျိုးမ့ၢ်နီၤ မ့မ့ၢ်လၢနဖီၣ်န့ၢ်မူဒံးအီၤဒ်န့ၣ် နတဘၣ်မၤသံအီၤဘၣ်. နကဘၣ်က့ၤပာ်အီၤ နကဘၣ် treat အီၤဒ်သိးလၢပှၤ human တဂၤအသိး အဝဲန့ၣ်ပှၤကညီတၢ်ခွဲးတၢ်ယာ် ဒီသဒၢဒံးအီၤဖီခိၣ်န့ၣ်ဒီး နဘၣ်ကွၢ်ထွဲအီၤကကနၤနၤ ဒီးအဝဲသ့ၣ်လၢ deal နီၤ တၢ်လၢတၢ်တဲသကိးဖီခိၣ်တၢ်ဃ့အသးဖီခိၣ်န့ၣ်ဒီး တၢ်တခါလၢပှၤမၤညီနုၢ်ဝဲဒၣ်န့ၣ် တၢ်ဆီတလဲသုးမ့ၢ်နီၤ အါတက့ၢ်နကထံၣ်လီၤ အါတက့ၢ်အိၣ်ဝဲဒၣ်ကဲလီၤမ့ၢ်နီၤ အဃိန့ၣ် လၢခီၣ်ထံးအံၤယတယာ်တဘၣ် ဆိသးနပျဲလီၤ နပျဲလီၤဝံၤ အဝဲဒၣ်လၢန့ၣ် ပှၤက့ၤအိၣ်ဘှံးတပျၢ် ပှၤဟဲကဒုးကၤတၢ် ပှၤဟဲမၤသံဒီးနၤ မၤဒ်လဲၣ်နီၤ မ့ၢ်ဝဲသ့ၣ်အလီၢ်ခၢၣ်တၢ်တၢ်သိၣ်တၢ်သီအိၣ်ဒီသဒၢစ့ၢ်ကီးအသးလၢ အဝဲဒၣ် international law လၢပှၤကညီတဂၤအသိး သုးတဂၤအသိးန့ၣ် နကဘၣ် treat အီၤဒ်သိးပှၤကညီတဂၤအသိးန့ၣ်လီၤ. အဃိန့ၣ် တဲဝဲဒၣ်တယံာ်ဘၣ်န့ၣ် ကကဲထီၣ်ဒီးအသီတဘျီဒီးကဘၣ်တဲသကိးဝဲဒၣ်န့ၣ်လီၤ. ဒီးဘၣ်ထွဲဘၣ်ဃးလၢတၢ်ဒုးတၢ်ဂ့ၢ်ပိာ်ထွဲဒီးအဝဲအံၤ Marco Rubio လၢအဝဲလဲၤအိၣ်ဖှိၣ်မဟါလၢ အပူၤကွံာ် G7 တၢ်အိၣ်ဖှိၣ်ဖဲကီၢ် Canada အံၤန့ၣ် အဝဲတဲတၢ်ကတိၤတခါလၢပှၤသံကွၢ်အီၤဘၣ်ဃးလၢတၢ် sanction တၢ်စံၣ်ညီၣ်ဝဲဒၣ် Russia အမုၢ်ကျိၤဝဲၤကွာ်လၢ Donald Trump မၤဝဲဒၣ်ခဲအံၤတဝီ လၢအမ့ၢ်ဝဲဒၣ် Lunex Lukoil သိခံခါန့ၣ်မ့ၢ်ယါ လၢပတဲသးပူၤကွံာ်သုမ့ၢ်သ့ၣ်နီၣ်ထီၣ်က့ၤန့ၣ် မၤလဲၤမၤက့ၤတဲဝဲဒၣ် ကနၣ်ထံဝဲယဲၢ်ဃီယဲၢ်ဃီ တဲဝဲဒၣ်ဘၣ်ဒီးတၢ်တဘၣ်ဒိဝဲဒၣ် Russia ထဲန့ၣ်ညါဘၣ်တဲဝဲဒၣ် အတၢ်တဘၣ်ဒိဝဲဒၣ် Russia ဘၣ်အဃိန့ၣ် မ့ၢ်တဘၣ်ဒိဝဲဒၣ် Russia အမုၢ်ကျိၤဝဲၤကွာ်ဘၣ်ဖဲလီၢ်လီၢ်ဃီဒ်န့ၣ် တဲဝဲဒၣ်တကဲထီၣ်တၢ်ဘျုးတၢ်ဖှိၣ်လၢ Ukraine အဂီၢ်နီတမံၤစ့ၢ်ကီးဘၣ်န့ၣ်လီၤ. တကဲထီၣ်ဝဲဒၣ်တၢ်မၤစၢၤ တၢ်ဘျုးတၢ်ဖှိၣ်တမ့ၢ်ဘၣ် တကဲထီၣ်ဝဲဒၣ်တၢ်မၤစၢၤလၢ Ukraine အဂီၢ်နီတမံၤဘၣ်စ့ၢ်ကီးန့ၣ်လီၤ. တဲဝဲဒၣ်လၢ ခီပညီ ပှၤစံၣ်ညီၣ်အီၤတကပၤ နာ်က့န့ၣ် အဝဲဃုဝဲဒၣ်အသကိးလၢမုၢ်ထီၣ် အဃုဝဲဒၣ်လၢအသကိးလၢအဂုၤအဂၤဒီး ခီပညီအတၢ်န့ၣ် အဝဲပကတဲလၢအထွဲပၣ်အိၣ်ဒၣ်ဝဲလီၤမ့ၢ်နီၤ ကျဲလၢအကဟးထီၣ်န့ၣ် အအိၣ်ကတီၤသးဒၣ်ဝဲတခါခါဒၣ်ဒ်သိးပတဲန့ၣ် Russia နီၢ်ကစၢ်တဲဝဲဒၣ်ဒီး အတဲဝဲဒၣ်နကမၤ သနာ်က့န့ၣ် ယကဘၣ်ဒိ သနာ်က့န့ၣ် ယကျဲလၢအဂၤအိၣ် တၢ်အဝဲညီနုၢ်လံ တဲဝဲဒၣ်မ့ၢ်နီၤ သးညီနုၢ်ဒီး America sanction န့ၣ် တမ့ၢ်တၢ်သီလၢအဝဲသ့ၣ်အဂီၢ်ဘၣ်မ့ၢ် တဲဝဲဒၣ်ကကန့ၣ် ဒီးဖဲဖဲ Marco Rubio မ့ၢ်ကအုးန့ၣ်တဲစ့ၢ်ကီးဝဲဒၣ်လၢ လီၤဂာ်လၢအတဘၣ်ဒိဝဲဒၣ် Russia သပှၢ်ကတၢၢ်ဘၣ် သနာ်က့ဒီးခိးကွၢ်ဒံးသု တၢ်မၤဝဲတအါလါဒံးဒီး ပကွၢ်ဆိ Donald Trump တဲဝဲဒၣ်အိၣ်ခိးဃုလါယါ ဒီးဃုလါန့ၣ်ကွၢ် Russia န့ၣ် ကဘၣ်လီၤယါ တဲဝဲကန့ၣ်မ့ၢ်နီၤ အန့ၣ်ပတသ့ၣ်ညါဘၣ် ဒီးအဝဲ လၢတခါ တဲဝဲဒၣ်ကလဲၣ် ခဲခဲန့ၣ် Ukraine န့ၣ် ဒ်သိးပတဲန့ၣ် တဲဝဲဒၣ်ပဒိၣ်ပပှၢ်လၢပှၤဟ့ၣ်အီၤစ့တၢ်မၤစၢၤသ့ၣ်တဖၣ်န့ၣ် အတၢ်လီၤစှၤလံနီၤ စ့တအိၣ်အါလၢၤဘၣ် စ့တအိၣ်လၢၤဘၣ်လီၤ တဘၣ်မၤကလဲၣ်နီၤ ဘၣ်ကွၢ်ထီၣ်ကဒီးသိၣ်မှံၤ Euro အမဲာ်န့ၣ် ဒီးခဲခဲန့ၣ် Zelensky န့ၣ် Ukraine အကီၢ်ခိၣ်န့ၣ် lobby နီၤ ဟးကီၢ်တဘ့ၣ်တဘ့ၣ် ဟးမနုၤလီၤ ဟးဃ့တၢ် လိၣ်တၢ်မၤစၢၤမ့ၢ်ဧါ ဟးဃ့တၢ်ဒီးလဲၤလီၤ ဒီးအဝဲလဲၤလဲၤလဲၤန့ၣ် ဖဲဖဲန့ၣ် တဲဝဲဒၣ်လၢ ကထုးထီၣ်ဝဲဒၣ်စ့အကကွဲၢ်ခံကထိ US dollar နီၤ စ့အကကွဲၢ်ခံကထိလၢ US dollar န့ၣ် အဝဲကမၤတၢ်မနုၤလဲၣ် တဲဝဲဒၣ်လၢ ခဲခဲအံၤန့ၣ် ခီဖျိသးလၢ Russia န့ၣ် ခးတၢ်တကၠီၣ်မဲာ်တကၠီၣ်နါ မ့ၣ်အူဖးဆါ လိၣ်ဘၣ်ဝဲဒၣ်လၢထံဖိကီၢ်ဖိကမျၢၢ်အဂီၢ်န့ၣ် တလၢထီၣ်ပှဲၤထီၣ်လၢၤဘၣ်, ဘှီဒီးဘှီတချုးလၢၤဘၣ်, ဘှီတန့ၢ်လၢၤဘၣ်, ဘှီတဝံၤတဘၣ်, ပှၤခးလီၤဒီးလၢအသီတီၤ, ဘှီတဝဲခးအသီတီၤအဃိန့ၣ်ဒီး အဝဲဘၣ်ဒိဘၣ်ထံးမ့ၢ်နီၤ, ဘၣ်ဒိဘၣ်ထံးအဃိန့ၣ်ဒီး တဲဝဲဒၣ် ဖဲတၢ်ဂိၢ်ခါတဆၢကတီၢ်အံၤန့ၣ် in winter time အံၤန့ၣ် အဝဲက ဘၣ်လဲၤပှ့ၤဝဲဒၣ် natural gas မ့ၢ်နီၤ လၢကီၢ် Greece န့ၣ်လီၤ. အဃိန့ၣ်န့ၣ်ဒီး ကလိၣ်ဘၣ်ဝဲဒၣ်စ့အကကွဲၢ် 2000 လၢလိၤလိၤဝဲဒၣ်လၢမ့ၣ်အူဖးဆါလၢပှၤကမျၢၢ်ပထံဖိကီၢ်ဖိအဂီၢ် ကဘၣ်သူအီၤဝဲဒၣ် natural gas န့ၣ် မၤဝဲဒၣ် contract ဒီး အဝဲဒၣ် Greece န့ၣ်လီၤ. တဲဝဲဒၣ်ကဲကဲန့ၣ် ကဲ အဝဲဒၣ်တၢ်ကိၢ်ခါမ့ၢ်ပူၤဒီးဟီမး တၢ်မ့ၢ်တဂၢၢ်လၢၤဘၣ်နာ်က့ နစတ့နံၣ်ဝဲဒၣ် electric လီၤ. နစတ့နံၣ်ဝဲဒၣ်မ့ၣ်အူဖးဆါလီၤနီၤ. တမ့ၢ်ထဲတၢ်ဂၢၢ်တခါနမၤကလၢၤသးတခါဘၣ်. တၢ်ဂုၤတၢ်ဂၤလိၣ်ဝဲဒၣ်စ့ၢ်ကီးအဃိသတးန့ၣ်ဒီး အဝဲခဲခဲအံၤန့ၣ်နီၤ ဒ်သိးပတဲန့ၣ် Euro နာ်က့န့ၣ် တကပၤဒုဒီးအတၢ်နာ် ဒ်သိးပတဲန့ၣ် Euro နာ်က့န့ၣ် အဝဲသ့ၣ် option လၢအဂီၢ် ကဃုထၢကျဲ အဂၤတအိၣ်ဘၣ်, တမၤစၢၤဘၣ်ဒီးတသ့ဘၣ် ဘၣ်မၤစၢၤ, ဒီးကဲမၤစၢၤလၢ corruption တၢ်အီၣ်ကဘျံးအီၣ်ကဘျၣ်လၢထံလီၢ်ကီၢ်ပူၤဒီးထါဘၣ်ဒီး ပာ်က့ၤဝဲဒၣ်လၢအကစၢ်တၢ်ဂ့ၢ်တၢ်ကျိၤဒီး အဝဲသ့ၣ်ကမၤဒၣ်ဝဲ ကဘၣ်ဘၣ်ရှဲဝဲဒၣ်လီၤမ့ၢ်နီၤ ကဘၣ်မၤပျဲသနာ်က့တၢ်လၢပကဘၣ်အိၣ်လီၢ်ခံဒီး ပကဘၣ် boost ဒီး ပကဘၣ် boost ထီၣ်န့ၢ်ဝဲဒၣ် Ukraine အခံဒီး ပကဘၣ်မၤန့ၣ်လီၤ. ဒီး ခဲခဲအံၤန့ၣ် တဲဝဲဒၣ်လၢ long term အဂီၢ်န့ၣ် ရဲၣ်ကျဲၤဝဲဒၣ်စ့ ခီဖျိသးလၢခဲခဲန့ၣ် Ukraine ပဒိၣ်ပှၢ်သ့ၣ်တဖၣ်န့ၣ် တၢ်အတၢ်ဟဲနုာ်လၢအဂၤတအိၣ်, တၢ်ထဲအဒုးဒုးတၢ်န့ၣ် ခိၣ်တကျိၤနၢ်တကျိၤမ့ၢ်နီၤ မ့ၢ်တဒုးထီၣ်ဘၣ်ဆၢကတီၢ်န့ၣ် စံးဘှီယံၤဂ့ၤမး Ukraine ကီၢ်န့ၣ် အဝဲသ့ၣ်ထုးထီၣ်ဝဲဒၣ်အကီၢ်န့ၣ် ထုးထီၣ်ဆါထးသ့ၣ်အါမး, ဒီးလၢဆါထီၣ်ဆါစ့ၢ်ကီးဝဲဒၣ် ဘုခ့သ့ၣ်တဖၣ်န့ၣ်မ့ၢ်နီၤ အကဲဝဲဒၣ်ထံကီၢ်တဘ့ၣ်လၢ ပကတဲလဲၣ် စံးဘှီယံၤဘၣ်ဂီၢ်ကစီဒီမ့ၢ်နီၤ သနာ်က့လၢတၢ်ဒုးတၢ်ယၤခဲအံၤဒီး နက့ၤကွၢ်လၢပီၣ်လဲၣ်သူတကီၢ်ပၤဒီး လဲၤဆါဝဲဒၣ်တီဆါဝဲဒၣ်တသ့လၢၤလၢၤ အတၢ်တသ့လၢၤနီတပူၤဘၣ် တၢ်ဟဲနုာ်တအိၣ်ဘၣ်အဃိန့ၣ် ဘၣ်ကသါဝဲဒၣ်လၢသိၣ်မှံၤနၢၤဒံခံ တဲဝဲဒၣ်ခဲခဲအံၤန့ၣ်နီၤ စ့ dollar အကကွဲၢ် 150,000 အကကွဲၢ် 150,000 နီၤ တမ့ၢ် 150,000 အကကွဲၢ်လၢ 150,000 အံၤန့ၣ် Ukraine န့ၣ်ဒီး ခဲခဲန့ၣ် Euro ထံကီၢ်သ့ၣ်တဖၣ်န့ၣ် ဃုကျဲဃုပူၤလၢကဟ့ၣ်လိၢ်ဟ့ၣ်ခီဝဲ တမ့ၢ်မၤစၢၤဘၣ် ဟ့ၣ်လိၢ်မ့ၢ်နီၤ ဘၣ်မနုၤလဲၣ် တၢ်ဒုးမ့ၢ်ဝံၤဘျီဒ်န့ၣ် Ukraine န့ၣ် အကီၢ်ကဟဲက့ၤမူထီၣ်ဒၣ်န့ၣ် အစံးဘှီယံၤမ့ၢ်ဟဲက့ၤဂီၢ် ကဒါန့ၣ် အလီၤဝဲဒၣ်ကန့ၢ်လီၤမ့ၢ်နီၤ သနာ်က့လၢအလိၣ်ဝဲဒၣ်အဖုမုၢ်အံၤန့ၣ် တဲဝဲဒၣ် Euro န့ၣ် ကတီၤထီၣ်ကတီၤဝဲဒၣ်စ့ တၢ်ဟ့ၣ်လိၢ်ဟါန့ၣ်ဟ့ၣ်လိၢ်လီၤ မ့မ့ၢ်လၢမၤစၢၤဟါန့ၣ်မၤစၢၤလီၤ မၤစၢၤဟါဒ်တလိၣ်ဟ့ၣ်ဂ့ၤလၢၤဘၣ်မ့ၢ်နီၤ မ့မ့ၢ်လၢဟ့ၣ်လိၢ်ဟါဒ်န့ၣ် အဝဲ လၢတၢ်အိၣ်သးဒ်အဖီခိၣ်န့ၣ်နီၤ ဃုဝဲဒၣ်စ့အကကွဲၢ် 150,000 လၢ ကဟ့ၣ်လီၤဝဲဒၣ်ဆူ Ukraine ပဒိၣ်ပပှၢ်လၢက ဆဲးမူဒံးဆူမဲာ်ညါ မ့ၢ်အတၢ်ကတိၢ်ပှဲၤနံၣ်လဲၣ်ဒ်သ့ၣ်ညါဘၣ် တၢ်ဒုးမ့ၢ်တဝံၤဘၣ်ဒီး ကလၢကလိၤအါဒီးအသီတံာ်တံာ်တံာ်လီၤမ့ၢ်နီၤ ဒီးဖဲအံၤန့ၣ် တဲဝဲဒၣ်လၢ တၢ် 150,000 အကကွဲၢ် 150,000 အကျါအံၤန့ၣ် ကပၣ်ဃုာ်စ့ၢ်ကီးဝဲဒၣ်ဒီး Russia access လၢတၢ်ဖီၣ်န့ၢ်အီၤ Russia အတၢ်စုလီၢ်ခီၣ်ခိၣ်ကျိၣ်စ့လၢတၢ်သ့ပာ်ဃာ်အီၤဒံးအကျါတနီၤစ့ၢ်ကီးန့ၣ်လီၤ. ပမ့ၢ်တဲဘၣ်ဃးတၢ်ဂ့ၢ်တခါန့ၣ် Russia တအဲၣ်ဝဲဘၣ်မ့ၢ်နီၤ နမၤဒ်န့ၣ်တဘၣ်ဘၣ် နမၤဒ်န့ၣ်တသ့ဘၣ် ဒီးသုမ့ၢ်မၤ သုမ့ၢ်မၤဒီးသုကထံၣ်ဘၣ်ဝဲဒၣ်နီၤ သု consequence ကပိာ်ထီၣ်ဝဲဒၣ်လၢသု သုဂီၢ်စ့ၢ်ကီးန့ၣ်လီၤ. တဲဝဲဒၣ်ကဲန့ၣ်မ့ၢ်နီၤ အန့ၣ်တခါ ဘၣ်မနုၤဃိလဲၣ် ပမ့ၢ်တဲနာ်က့ Euro ဒီး Russia တဘၣ်လိာ်သးဘၣ်နာ်က့န့ၣ် ပမ့ၢ်က့ၤကွၢ်အံၤန့ၣ် မ့မ့ၢ်ဝဲဒၣ်လၢ category ဒ်သိးလၢ တၢ်လၢအဝဲသ့ၣ်တ sanction လီၤအသးဒံးဘၣ်န့ၣ် အမူဒံး ပမ့ၢ်က့ၤကွၢ်န့ၣ်လၢ Russia အကီၢ်ပူၤနာ်က့န့ၣ် Euro ထံကီၢ်တနီၤနီၤလၢ အဝဲတမၤဘၣ်ထွဲသးဒိၣ်ဒိၣ်ဒီး Ukraine တၢ်ဒုးတၢ်ယၤဘၣ်န့ၣ် အဝဲသ့ၣ်အ company မ့ၢ်ဂ့ၤ အဝဲသ့ၣ် asset မ့ၢ်ဂ့ၤလၢအိၣ်ပာ် Russia အိၣ်နာ်က့န့ၣ် အအိၣ်ဒံးပှၤတသ့ဘၣ်မ့ၢ်နီၤ ပှၤသ့ဝဲဒၣ်န့ၣ် ပှၤမ့ၢ်သ့န့ၣ် ပှၤသ့ဝဲဒၣ်ဒ်သိးလၢအဝဲသ့ၣ် target ဝဲဒၣ်လၢ sanction ဝဲဒၣ်တဂၤတဂၤကဲန့ၣ်လီၤ. တမ့ၢ်လၢ Euro ခဲလၢာ် အဝဲကဲန့ၣ်တမ့ၢ်ဘၣ်မ့ၢ်နီၤ အအိၣ်ဒံးတနီၤဒံးလၢအမူတီၢ်ဝဲဒၣ်လၢ Russia ကီၢ်ပူၤန့ၣ် အဃိန့ၣ် Russia တဲဝဲဒၣ်နမ့ၢ်မၤဒီး လၢအံၤနာ်က့ နပှၤအိၣ်စ့ၢ်ကီးဝဲဒၣ်လၢယကီၢ်ပူၤန့ၣ်လီၤ. အဝဲဒ်အံၤ လၢတၢ်အိၣ်သးအဖီခိၣ်မ့ၢ်နီၤ လၢပတဲဘၣ်န့ၣ်လိာ်သးဒီး ပကကွၢ်ဝဲဒၣ်ဆူမဲာ်ညါမၤသးကဲလဲၣ် မ့ၢ်တၢ်ဒုးဒုးဆူၣ်ဒိၣ်မးန့ၣ်လီၤ. သမူသကိးသ့ၣ် ပကတဲကဲလဲၣ် ပတဲကတဘၣ်လၢၤဘၣ်နီၤ ခါလီၤလီၤသးကိးမုၢ်နံၤ Russia ဒီးတဲဝဲဒၣ်လၢသးထီၣ်န့ၢ်ဝဲဒၣ်တၢ်လီၢ်ကိးမုၢ်နံၤလီၤ. ဒီးတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Russia န့ၣ် မၤန့ၢ်အါထီၣ်ဒီးဝဲဒၣ်တၢ်လီၢ်လၢ Mariupol ဘၣ်မနုၤဃိလဲၣ် ဒ်သိးပတဲန့ၣ် Putin န့ၣ် ဆဲးဝဲဒၣ်လၢနံၣ်ကလၢာ်လီၤမ့ၢ်ဧါ. အအံၤမ့ၢ်တုၤဃီၤဝဲဒၣ်လၢလါ February, November, December, January, February ဖဲဖဲန့ၣ် ကပှဲၤထီၣ်ဝဲဒၣ် 4 နံၣ်မ့ၢ်နီၤ တၢ်ဒုးန့ၣ် တၢ်ဒုးန့ၣ်ကပှဲၤထီၣ်ဝဲဒၣ် 4 နံၣ် February မ့ၢ် March လဲၣ် တၢ်ဒုးစးထီၣ်န့ၣ် တနီၣ်ဘၣ်လၢ အဝဲဖဲဖဲန့ၣ်မ့ၢ်နီၤ အဃိသတးန့ၣ်ဒီး ဒ်လဲၣ်ဒ်လဲၣ်တနံၣ်ညါအံၤအလၢာ်န့ၣ် Russia န့ၣ် တဲဝဲဒၣ်လၢ တပတီၢ်န့ၣ် တၢ်လီၢ်လၢအဝဲသ့ၣ် target ဝဲဒၣ်န့ၣ် ကဘၣ်မၤန့ၢ်ဝဲဒၣ် လီၤဆီဒၣ်တၢ်လီၢ်လၢ Donbas Prokop န့ၣ်လီၤ. အန့ၣ်တခါလၢပတဲဘၣ်လိာ်သးနီၤ. ကဲ ပကထံၣ်လိာ်သးလၢခဲကအုတၢ်ကစီၣ်တဘိသမူသကိးသ့ၣ် ယကတဲဝဲဒၣ်တၢ်ဂ့ၢ်ဘၣ်ဃးဒီးဖုခီၣ်ဒီး တရူးကဲးနီၤ ယကနၣ်တဘျုးသီလံ အဝဲ ခဲခဲအံၤ degree ထီၣ်ယံၤနီၤ degree ထီၣ်ယံၤအဃိန့ၣ် ပကတဲလိာ်သးလၢဘၣ်ဃးလၢ geopolitics မ့ၢ်ဂ့ၤ အဝဲအအိၣ်ဝဲဒၣ်စ့ၢ်ကီးလၢတၢ်ဘၣ်ယိၣ်နီၤ နမ့ၢ်ကွၢ်ဖုခီၣ် နမ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ် ပံတနံလီၤ. အတတမ့ၢ်တရံးခီဘၣ် လဲၤထိၣ်သတြီၤတရူးကီၢ်တဘၣ် ဘၣ်ဆၣ်သနာ်က့ လဲၤမုၢ်ထီၣ်တခီပၤန့ၣ် ဖုၣ်ခီၣ်နာ်က့ ကဲစိာ်ပဖးဝဲအံၤနီၤ. ပမ့ၢ်တဲဘၣ်ဃးလၢ ထၢၣ်စံၣ်စိၤအပူၤန့ၣ် ဒ်သိးလၢပှၤလၢတၢ်သးပ့ၤနီၣ်အီၤတညီညီဘၣ်ဒ်သိးလၢ Europe န့ၣ် Nazi နီၤ. လၢထံကီၢ်လၢ Europe တခီပၤန့ၣ် ပတတဲလၢ လၢညါန့ၣ် Nazi မ့ၢ်ဧါ Hitler, Adolf Hitler န့ၣ် ဒီးပမ့ၢ်တဲလၢဘၣ်ဃးလၢပှၤအၢပှၤသီလၢဟီၣ်ခိၣ်တၢ်ဒုးခံဘျီဘျီန့ၣ် လၢမုၢ်ထီၣ်တခီပၤန့ၣ် ပှၤလၢအအၢန့ၣ် ဖုၣ်ခီၣ် အဃိသတးန့ၣ်ဒီး ခဲခဲန့ၣ် ဖုၣ်ခီၣ်ဒီးတရူးန့ၣ် အ degree ထီၣ်ဒိၣ်မးနီၤ. အဝဲဒ်သိးလၢဖုၣ်ခီၣ်နာ်က့န့ၣ် အဆံးနာ်က့န့ၣ် အကဲဒ်သိးလၢမူၤဘၢၣ်ကလီၤ ဒီးအတၢ်စုဆူၣ်တၢ်စိအိၣ်ပာ်ယဲ ဒီးတရူးန့ၣ် ခဲခဲအံၤန့ၣ် အဝဲအတၢ်ဂ့ၢ်အီၤန့ၣ် ဟဲကဲထီၣ်သးလၢ Taiwan မ့ၢ်နီၤ. ဘၣ်ဃးလၢ Taiwan ကဲပကထံၣ်လိာ်သးတၢ်ကစီၣ်ခံဘိတဘိနီၤ. ပှၤလၢမ့ၢ်ဘၣ်သးကနၣ်န့ၣ် ဟီဒုဒီး ကနၣ်သ့ ကနၣ်ဝဲဒၣ်မ့ၢ်မုာ်ဘၣ်ဃးလၢပှၤထံကီၢ်ဂၤ တၢ်ဟူးတၢ်ဂဲၤ ထံရူၢ်ကီၢ်သဲးသ့ၣ်မနုၤသ့ၣ်မ့ၢ်နီၤ. ဒီး degree ထီၣ်တၢ်ဘၣ်ယိၣ်တၢ်ဘၣ်ဂုာ်အိၣ်ဝဲဒၣ်ကလဲာ်မ့ၢ်နီၤ. တၢ်ဘျုးလီၤ.